အဝဲအံၤနီၤ ဟဲတုၤလၢအဝဲမုၢ်တူၢ်ဟဲ တံၤမီၤဒူအဒၢးလံ, တံၤန့ၣ်အဒၢးဝံၤလံ, ဒၢးဖိဖျၢၣ်အံၤ အပူၤပျီဒၢကလၤလီၤဝဲ, ကိးညါကဲဖိ တၢ်လီၢ်လံၤဖျၢၣ်ခံတၢ်ဒုး ခံပၠးခိၣ်လီၤပှီၢ်ပၠး မ့ၢ်တၢ်တဖျၢၣ်ဒုးကနၤလီၤနီၤ, တံၤန့ၣ်လၢပျီပျီဖိလၢကလံၤဟဲကသုၣ် တၢ်တခါထံလီၢ် တၢ်ချၢတကဲး ထံလီၢ်ထံလီၢ် ကနၤလီၤ. တံၤလၢဖုဒါနီၤ, မၤလၢဖုဒါလီၤ တၢ်အဝဲ က့နီၣ်ဂံၢ်နီၣ်ဒွးထဲန့ၣ် မၤလၢသ့ၣ်ဘၣ်တညီလၢတညီဘၣ်, တန့ၢ်ဘၣ်မး တဲညီလိာ်သ့ၣ်ပှ့ၤဒိၣ်ဃီလီၤ. အဝဲန့ၣ်ပမုၢ်ဂၤဟဲလံနီၤ ဟးတသ့ဘၣ်မုၢ်ဂၤ, အဝဲဒၣ်ဘၣ်ဟးကွံာ်ခံယါန့ၣ်လီၤ. အဝဲပှၤဟံၣ်ကစၢ်မုၣ်နီၤ ပကိးမုၢ်ဂၤတူၢ်ဟဲ, မ့ၢ်လၢတံၤမီၤဒူန့ၣ် ပၢထီၣ်လၢတၢ်လီၢ်ခံန့ၣ် တံၤမီၤဒူနာ်က့ တၢ်ဟးဝဲပတညီမကွၢ်န့ၣ် ပၢထီၣ်လံ, ခံဂၤလၢာ်လီၤ ပှၤဒိးတၢ်အဲၣ်တီခံဂၤအံၤ, ဒုးကွၢ်သုနီၤ, နတချုးလီၤ, ဟးဒ်အံၤလီၤ တမ့ၢ်ဟးဒိးဟးကွဲဘၣ် ဟးဒ်အံၤလီၤ, အဝဲတဂၤန့ၣ် ဟးဝဲပီလိၤယံၤလီၤ ပှၤတၢ်နးတချုး, ပမ့ၢ်လဲၤထီၣ်လၢဒၢးမး, လီၤဘှံးဟီလံဧါ, ကဲ ပမ့ၢ်လဲၤထီၣ်လၢဒၢးမး ပကဒိတၢ်ကမူတပျၢ်လီၤ. တမူတကိးသ့ၣ်တဖၣ်နီၤ တနံၤညါဟဲတုၤလၢတၢ်လီၢ်ပကိးဝဲဒၣ်လၢတီၤပျၢ်ဒ့ဒီးယၤ ဒီးတံၤမီၤဒူဒီးမုၢ်ဂၤတူၢ်ဟဲဒီးပှၤသဝီသးပှၢ်နီၤ န့ၣ်တၢ်န့ၣ် ပှၤကိးတမံၤန့ၣ် ပှၤကညီဒ်လဲၣ်နတဲ, မုၢ်ဝါနီၤ မုၢ်ဝါ မ့ၢ်လၢယိၤန့ၣ် စူးဆါနီၤ, အဝဲဒၣ်ကဲဝဲဒၣ်သဝီသးပှၢ်ဖဲအံၤနီၤ အဝဲဒၣ်ဟံးမူဒါ လၢတၢ်ကွၢ်ထွဲဝဲဒၣ်တၢ်တ့ထီၣ်ဒၢးတဖျၢၣ်အံၤ အဃိသတးဒီးန့ၣ်ဒီး တနံၤညါဖဲထံၣ်ဖှိၣ်လိာ်သးလွံၢ်ဂၤ ဒ်သိးဒီးပကဟဲထီၣ်ဝဲဒၣ်တံၤမီၤဒူဒီးမုၢ်ဂၤတူၢ်ဟဲအဒၢးသီန့ၣ်လီၤ. ပှၤလၢအဆှၢဃီၤဝဲဒၣ်တၢ်မၤစၢၤတဘျီညါအံၤန့ၣ်နီၤ ပှၤတဂၤအံၤန့ၣ် အဝဲဒၣ်တကိးဖျါမံၤဘၣ်, တကိးဖျါမံၤဘၣ်အဃိသတးဒီးန့ၣ်ဒီး အဝဲဒၣ်မ့ၢ်ပှၤသူၣ်ဂ့ၤသးဝါတဂၤလီၤ. မ့ၢ်ယကိးဖျါမံၤလၢတဲဝဲဒၣ်ဒီပုၢ်ဝဲၢ်မုၣ်တဂၤလၢအိၣ်လၢကီၢ်နီၣ်ဝ့နီၤ လၢဝ့ဟါစတၢ် အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤလၢနဒၢးတဖျၢၣ်အံၤအဂီၢ် အဃိသတးဒီးန့ၣ်ဒီး ထံၣ်ဝဲဒၣ်နဒၢးလၢလီၢ်လံၤဖျၢၣ်န့ၣ် တအဲၣ်ဂ့ၤဘၣ်နီၤ, အဃိသတးဒီးယလဲၤပာ်ဖျါထီၣ်လၢတၢ်ဂီၤမူပူၤဘျီန့ၣ်ဒီး ဆှၢဃီၤဝဲဒၣ်ကျိၣ်စ့ လၢကတ့န့ၢ်ဝဲဒၣ်သုဒၢးသုလီၢ်တဖျၢၣ်အံၤန့ၣ်လီၤ. ခါအံၤတ့ဝံၤလံနီၤ, ဒၢးတဖျၢၣ်အံၤန့ၣ် ယကွၢ်ဂ့ၤမးနီၤ ကသူၣ်ဘၣ်ယၤဂ့ၤမး, အဃိသတးဒီးန့ၣ်နီၤ တနံၤညါန့ၣ်ဒီး ပစံးဘျုးက့ၤ ပှၤလၢအသူၣ်ဂ့ၤသးဝါ ပှၤလၢအဆှၢဃီၤဝဲဒၣ်တၢ်မၤစၢၤတဘျီညါတဂၤအံၤဒိၣ်မးန့ၣ်လီၤ. ကဲယသံကွၢ်လၢအဝဲသဝီသးပှၢ်စဲးဖိ နတဲဒၢးတဖျၢၣ်အံၤန့ၣ် နဃ့တၢ်မၤစၢၤပှဲၤသီပှဲၤလါလံလဲၣ်, ဃ့လၢပဒိၣ်န့ၣ် ဃ့လၢပဒိၣ်န့ၣ် မၤဘၣ်တၢ်အိၣ်တၢ် 3 လါလံ, 3 လါ နီၤ, တန့ၢ်ဒံးဘၣ် ခွဲးတန့ၢ်ဒံးဘၣ်ဒီး အိၣ်ခိးအိၣ်ခိးလဲၤလိာ် အိၣ်ခိးအိၣ်ခိးဘျီဒီး တိၢ်လီၤက့ၤသးဒီး နၤဘျီဒီး ဟးတ့န့ၢ်ပှၤဒၢးဘျီဒီး ကးပၠးဒီးနၤဘျီဒီး သးခုလၢအချ့ကတၢၢ် နဟဲဒိးနၢ်ဂီၤဝံၤဘျီဒီး က့ၤလီၤတၢ်တၢ်မ့ၢ်အိၣ် 2 သီ ရၣ် 2 သီလဲၤဘၣ်ဒီး ခံသီဘျီဒီး ပျၢလီၤသးဒ်ဂီၤလီၤ န့ၣ်လီၤညီ န့ၣ်လီၤညီဒ်ဂီၤဒီး သးခုမး အဃိသတးမ့ၢ်သးဘၣ်နာ်က့ဒီး ပစံးဘျုးအီၤဖးဒိၣ်ညါ မ့ၢ်ဝဲ အဝဲအိၣ်လၢကီၢ်ချၢ အဘါယွၤက့ဘၣ်နီၤ မ့ၢ်ဘါယွၤ တၢ်ယွၤဆိၣ်ဂ့ၤအီၤမး လၢမၤစၢၤဘၣ်မုၣ်မဲဖိဃဲ မုၣ်မဲဖိဃဲမ့ၢ်ဘၣ်ဒီးတၢ်အိၣ်ဝဲခံဂၤလီၤမး မ့မ့ၢ်တၢ်မံၤမံၤဒီး တ့ဒၢးတ့လီၢ်ဒီး တ့ဝဲစ့ဘၣ် မၤဝဲစ့နီတမံၤဘၣ် တၢ်တချုးပကွၢ် အံၤတဂၤဟးတသ့ အံၤတဂၤဘၣ်ဟးပီၣ်ကလၢာ်ဒီး တၢ်တ့ဒၢးတ့ဝဲသ့ဧါ တ့ဒၢးသ့ဘၣ် ဟးမးတသ့ဘၣ် သုခီၣ်ဒီး မ့ၢ်တဲခံကါလံမးနၤ အလဲၤလၢယအိၣ်န့ၣ် မ့မ့ၢ်လၢ အလဲၤပီၣ်ခံန့ၣ် ပှၤဒိးန့ၢ်လၢဘျီဃီဒီးပှၤညီဝဲ အတၢ်အီ မ့ၢ်ဝဲ ကလဲၤပီၣ်ခံ OK ဘၣ်နီတမံၤဘၣ် တၢ်ခါန့ၣ် ပကတဲက့ၤလၢခံ အဃိသတးဒီးန့ၣ်ဒီး ဒၢးတဖျၢၣ်အံၤဒီး ပကတဲတ့ၢ်မးလၢချ့က့လီၤနီၤ ဃ့တၢ်မၤစၢၤဘျီဒီးန့ၣ်လီၤ. မ့ၢ်အိၣ်ခိးလၢပဒိၣ်န့ၣ်ဒီး အဝဲဒၣ်ကဘၣ်ဒံးဖးယံာ်ညါ ယဆိကမိၣ်သး နတဲပှၤလၢဃ့ ပဒိၣ်ဒၢးဒီးနၤန့ၣ် သးပှၢ်လၢအဂၤတတီၤလဲၤဃ့ဝဲဒၣ်အိၣ်က့မ့ၢ်ယၤ တန့ၢ်ဝဲဒၣ်ဒံးက့ဘၣ် တန့ၢ်ဝဲဒံးဘၣ် နာ်က့ ပတီၣ်ထီၣ်ဖးယံာ်လံမး တဲဘၣ်ပစးဒီးတကျၢၤလၢက့ဘၣ် ဖးယံာ်ညါလံ ဘျုးလါလံ တမီကလံဘၣ်ဒီး ပထံၣ်လိာ်သးလၢနၤဒီး ပထံၣ်ဒိၣ်မး ပသးခုက့ ပစံးဘျုးဘၣ် မ့ၢ်ဝဲဟဲဒိဝဲတၢ်ဝဲတၢ်တတၢ်ဒီး အိၣ်ဒၣ်ဘၣ်တၢ်အိၣ် 2 သီလီၤ ပဝဲန့ၣ်လံ ဘျီဒီးပသးခုဒီး ပမၤဃူမၤဖိးဒီးဒူဖိတဝီဖိဒီး ပတ့တံၢ်တ့တကိးမဟါ ပတ့တနံၤဂီၢ်မး ပဟဲန့ၣ်ပှၤညီအါယဲ ညီအါဒီးတနံၤဂီၢ်ဒီးဝံၤ မ့ၢ် သးခုဒီးလၢပှၤမၤစၢၤတၢ်သ့ၣ်တဖၣ်ဒီး မံၤသၣ်တပသ့ၣ်ညါဘၣ်နာ်က့ဒီး ကစၢ်ယွၤဆိၣ်ဂ့ၤအီၤမး ခါဆူညါလၢတၢ်ဖံးတၢ်မၤပူၤ ဒီးပသးခုဒိၣ်မးလၢမၤစၢၤဘၣ်ပပှၤကလုာ်ပှၤကညီလၢ ဘၣ်နးဘၣ်ဖှီၣ် လၢဒၢးအိၣ်လီၢ်တအိၣ်ဘၣ်ဒီး နးတချုးန့ၣ် တနံၣ်ညါ ပမ့ၢ်တတ့နီၣ်ဘၣ်န့ၣ် တၢ်စူၤလီၤဒီး တၢ်တသူလၢၤဘၣ် ဖးဒိၣ်ညါ ဒီပုၢ်ဝဲၢ်တဂၤနီၤ ဒီပုၢ်ဝဲၢ်တဂၤ အဲၣ်က့ၤပှၤကလုာ်ပှၤကညီလၢအိၣ်လၢဟံၣ်လၢဃီလၢတပၤ ပှၤကညီလၢကစၢၢ်ခိၣ် ပစံးဘျုး ဘၣ်ဖးဒိၣ်လၢခါဆူညါခီလၢဝဲတၢ်ဖံးတၢ်မၤဒီး အိၣ်ဆူၣ်ချ့ဒီး ကစၢ်ယွၤဆိၣ်ဂ့ၤအီၤအါနီၤ အလီၢ်ဒံးလၢမၤစၢၤပှၤညီ ဖံဖံဟံၣ်မး တၢ်မံၤနီၤ န့ၢ်ဘျုးန့ၢ်ဖှိၣ်ဒီး တၢ်ကဘၣ်ဘျုးဘၣ်ဆိၣ်ဂ့ၤအါနီၤလီၤဒီး ဆၢအီၤလၢ န့ၢ်ဘၣ်တၢ်ဂ့ၤလၢတၢ်ဝါတဖၣ်လၢကစၢ်ယွၤဆိၣ်ဂ့ၤအါထီၣ်ခါဆူညါခီ တၢ်ဘျုးဒီး ယွၤကတၢ်ဆၢကတီၢ်လၢသရၣ် မ့ၢ်နီၤ အဝဲန့ၣ်မ့ၢ်ဝဲဒၣ်ပှၤသဝီသးပှၢ် အတၢ်ပာ်ဖျါ ပာ်ဖျါထီၣ်ဝဲဒၣ်လၢ အပူၤကွံာ် ဃ့ထီၣ်တၢ်မၤစၢၤလၢပဒိၣ်ဒါခီ ဒီးတဖျၢၣ်အံၤဘၣ်ဆၣ်နာ်က့ဒီး တဒိးန့ၢ်ဘၣ်တၢ်စံးဆၢနီတမံၤဒံးဘၣ်. အဃိသတးဒီးန့ၣ် အဝဲဒၣ်ဟဲတဲပၠးက့ၤယၤ ဝံၤဘျီန့ၣ်ဒီး ယတီၣ်ဖျါထီၣ် ဒီးပဒိးန့ၢ်ဝဲဒၣ် ပဒီပုၢ်ဝဲၢ်မုၣ်လၢအသူၣ်ဂ့ၤသးဝါတဂၤအံၤ အတၢ်မၤစၢၤတထံၣ်ဃီ ပမ့ၢ်တဲလိၤလိၤန့ၣ် တၢ်ဆှၢကျိၣ်ဆှၢစ့ခဲခါအံၤလၢကီၢ်ချၢန့ၣ် ဆှၢဃီၤလၢယိၤကီၢ်တကပၤန့ၣ် ခဲခါအံၤကီဒိၣ်မး ဘၣ်မတၤဒ်လဲၣ်န့ၣ် ထံကီၢ်ပဒိၣ်သ့ၣ်တဖၣ်န့ၣ် ပတုာ်ဃာ်ဝဲဒၣ် အကျိၣ်လီၢ်အစ့လီၢ် တၢ်ဆါတၢ်ပှ့ၤအလီၢ်သ့ၣ်တဖၣ်ခဲလၢာ်ခဲဆ့ ပှၤဟးလၢခူပူၤဝ့ၢ်ပူၤန့ၣ် ပှၤကညီမးတဟးထီၣ်ထီၣ်လၢၤဘၣ်ခဲခါအံၤန့ၣ် အဃိသတးဒီးန့ၣ်ဒီး ပဒီပုၢ်ဝဲၢ်မုၣ်တဂၤဂုာ်ကျဲးစၢး ဟံးန့ၢ်ဝဲဒၣ် တၢ်ဆၢကတီၢ်တသ့ဖဲအသ့ အတၢ်န့ၣ်ဆိကမိၣ်လဲၤဆှၢဝဲဒၣ်ဝံၤဒီး ပှၤပတုာ်ဂၤတပျၢ်ဃီက့လီၤ. အဃိသတးန့ၣ်ဒီး ဆှၢဃီၤဝဲဒၣ်တသ့လၢၤဘၣ်. ခီပညီမ့ၢ်စဲၤခံတစဲးမ့ၢ်နီၤ ဆှၢဃီၤဝဲဒၣ်တသ့လၢၤဘၣ်. အဃိသတးန့ၣ် တနံၤညါအံၤန့ၣ်ဒီး ပသးခုစၢၤဘၣ်ပမုၢ်ဂၢ်ဖါတံၢ်ခံဂၤဒိၣ်မး နဲနသးခုအီၤမ့ၢ်ဧါနီၤ. သးခုလီၤကဲ နဘျုးကွၢ်ကွၢ်ဟံၣ် ပှၤမၤစၢၤနၤစဲးဖိယါ က့ဘျုးဒိၣ်ကတၢၢ်လီၤနီၤ. ဘၣ်ဒီး ယတံၤဘၣ်ဒီးတဲတၢ်ကသ့တမီၢ်အံၤလီၤနီၤ. ကဲ အဝဲတမံၤဂ့ၤတလၢ်ဂ့ၤဒီး ပကမၤ မ့ၢ်ဝဲ မ့ၢ်ဝဲ တကတၢၢ်ဒံးဘၣ် ကတၢၢ်လံဧါ. ကတၢၢ်လီၤတဲဝဲဒၣ်. ကဲ မ့ၢ်ယန့ၣ်ခီန့ၣ်ဒီး ပတဲတၢ်ဒီးထီလံနီၤ. ပကမၤကတၢၢ်က့ၤပတၢ်ဂီၤမူတနံၤညါအံၤထဲအံၤလီၤ. တၢ်ဘျုးလီၤ.